Okay, okay, ဒီပုၢ်ဒီဝဲၢ်သ့ၣ် အိၣ်ဆူၣ်အိၣ်ချ့ကိးဂၤဒဲးနီၤ. တနံၤညါအံၤဒုး ကလဲၤဝဲလၢတၢ်ကစီၣ်နီၤ. တၢ်ကစီၣ်ဒုး လီၤတိၢ်လီၤဆီဒုးတအိၣ်နီတမံၤဘၣ်နီၤ. တၢ်ကစီၣ်ခိၣ်တီဒုး ကအိၣ်ဒၣ်တၢထံၣ်ဒုးကမ့ၢ်ဝဲဒၣ် အဝဲကညီဒီကလုာ် စၢဖှိၣ်ကရၢ စုဒုၣ်စုတီၤဖီလာ် အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 1 ဒီးကအိၣ်ဝဲဒၣ်ဒုၣ်ဒါ တၢ်သံတၢ်ပှၢ်လၢခံလါအတီၢ်ပူၤနီၤ. ဒုၣ်ဒါတၢ်သံတၢ်ပှၢ်ဒီးဒုၣ်ဒါတၢ်ဘၣ်ဒိဘၣ်ထံးအိၣ်ထဲလဲၣ် ကပာ်ဖျါန့ၢ်သု ဒီးအဝဲဒၣ်ကမျၢၢ်ထံဖိကီၢ်ဖိဒီးဘၣ်ဒိထဲလဲၣ်, ဒီးပပှၤသုးဖိသ့ၣ်တဖၣ် ဒီးသုးက့တၢဟီၣ်ကဝီၤမၤန့ၢ်ဒုၣ်ဒါတၢ်စုကဝဲၤထဲလဲၣ်, မၤဟးဂီၤဒုၣ်ဒါအတၢ်ဘၣ်ဘျုးသ့ၣ်တဖၣ်န့ၣ် မၤဟးဂီၤဝဲဒၣ်ထဲလဲၣ်န့ၣ် ပကပာ်ဖျါန့ၢ်သုနီၤ. တၢ်ကစီၣ်ခံခါတခါန့ၣ် ပကလဲၤဝဲဒၣ်ဆူဘၣ်ဃးဝဲဒၣ်ဒီး KNU စုဒုၣ်စုတီၤဖီလာ် ဒီးအဝဲဒၣ်ကီၢ်ရ့ၣ်အိၣ်ဝဲလွံၢ်ဘ့ၣ် ကီၢ်ရ့ၣ်ခိၣ်သ့ၣ်တဖၣ်လၢအသးလီၤပလိာ်ဝဲလၢတၢ်ကလဲၤဒံးဆူ NCA အကျဲနီၤ. အဃိဒီး တၢ်ကစီၣ်လၢခံကတၢၢ်တခါဒုးကမ့ၢ်ဝဲဒၣ်ဘၣ်ဃးဒီး BGF တၢ်ဂ့ၢ်တၢ်ကျိၤန့ၣ်လီၤ. Okay, ဒီပုၢ်ဝဲၢ်သ့ၣ် ပကလဲၤဝဲဒၣ်ဆူအဝဲဒၣ် သုးက့တၢ တၢ်ကစီၣ်တၢ်ပာ်ဖျါနီၤ. ကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢ ဟီၣ်ကဝီၤပူၤ လၢခံလါအတီၢ်ပူၤ တၢ်ဒုးကဲထီၣ်ဝဲဒၣ် ဘျီတဖၣ်အဘျီ ဒီးဒုၣ်ဒါသ့ၣ်တဖၣ်သံဝဲဒၣ်အါအါဂီၢ်ဂီၢ်န့ၣ်လီၤ. အဃိသတးဒီး ပကပာ်ဖျါထီၣ်ဝဲအဆိဖဲလါအီးကထိဘၢၣ်နီၤ, လါအီးကထိဘၢၣ် 1 သီတုၤလၢလါအီးကထိဘၢၣ် သီ 30 အနံၤန့ၣ်နီၤ, ပသ့ၣ်ညါဘၣ်လၢ သုးက့တၢဟီၣ်ကဝီၤပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲဒုၣ်ဒါ အပှၤတပၤသံဝဲဒၣ် 78 ဂၤ, ဒီးဒုၣ်ဒါဘၣ်ဒိဝဲဒၣ်အဂၤ 60, ဒီးဒုၣ်ဒါအကါန့ၣ် ဟးဂီၤဝဲဒၣ်ခွံခိၣ်, ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် မၤန့ၢ်ဝဲဒၣ်ဒုၣ်ဒါအကါလွံၢ်ခိၣ်, ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် မၤန့ၢ်စ့ၢ်ကီးဝဲဒၣ်ကျိဖုတခိၣ်နီၤ. ဒီးဒ်န့ၣ်အသိး စ့ၢ်ကီးပသ့ၣ်ညါဘၣ်လၢ သုးက့တၢဟီၣ်ကဝီၤပူၤ အဝဲကညီသဝီဖိသံဝဲဒၣ်ခံဂၤ, ဒီးဒုၣ်ဒါဒွဲၣ်အူအီၣ်သဝီဖိဟံးစ့ၢ်ကီးတဖျၢၣ်နီၤ, လၢသဝီဖိတကပၤအီၤဒုန့ၣ် ဘၣ်ဒိဝဲခံဂၤစ့ၢ်ကီး, ဒီးပသ့ၣ်ညါဘၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဟ့ၣ်လီၤကွံာ်အသးသမူခံဂၤန့ၣ်လီၤ. အဃိသတးန့ၣ် အဝဲအံၤကဲဝဲဒၣ်ဖဲလါအီးကထိဘၢၣ် ဝဲတလါအတီၢ်ပူၤန့ၣ်လီၤ. ဒီးပကလဲၤကဒီးဝဲဒၣ်ဆူလါ November အပူၤနီၤ, လၢလါ November အပူၤန့ၣ် လၢမဟါကပူၤတလါအံၤနီၤ. အဃိသတးလၢလါ November အပူၤန့ၣ် ပမ့ၢ်က့ၤကွၢ်ကဒါန့ၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢဟီၣ်ကဝီၤဒီတဘ့ၣ်အပူၤန့ၣ်နီၤ တၢ်ဒုးကဲထီၣ်ဝဲဒၣ် 38 ဝီတဝီနီၤ. ဒီးအဝဲတၢ်ဒုးကဲထီၣ်ဝဲ 38 ဝီတဝီန့ၣ် မ့ၢ်ဝဲဒၣ် separate တၢ်ဒုး, ဒီးမ့ၢ်ဝဲဒၣ်တၢ်ခးလိာ်သး ယၢ်ခီယၢ်ပၤတၢ်ဒုးကဲထီၣ်ဝဲဒၣ် 38 ဝီ, ဒီးတၢ်အိၣ်ခိးထုးဝဲဒၣ်မ့ၣ်ပိၢ်တၢ်ဒုးအီၤန့ၣ် ကဲထီၣ်ဝဲဒၣ် 8 ဝီနီၤ. အဃိသတးဒီး မ့မ့ၢ်လၢအဝဲကဲဝဲဒၣ် ဒုၣ်ဒါတပၤန့ၣ် သံဝဲဒၣ် 61 ဂၤ, ဒီးဘၣ်ဒိဝဲဒၣ် 46 ဂၤ, ဒီးဒုၣ်ဒါအကါဟးဂီၤဝဲဒၣ် ဃုခိၣ်, ဃုခိၣ်အကျါန့ၣ် မ့ၢ်ဝဲဒၣ်ကါဖးဒိၣ်, အဝဲအိၣ်ဒီးအပၢ်အခီၣ်ပၢ်ဃုပၢ် ဆီၣ်ဘ့ကါန့ၣ် သၢခိၣ်, ဒီးအဝဲဒၣ် ပသ့ၣ်ညါဘၣ်လၢ Toyota Vigo န့ၣ် သၢခိၣ်န့ၣ်လီၤ. လၢန့ၣ်န့ၣ် အမဲာ်ညါတကးဒံးဘၣ်န့ၣ်နီၤ ပသ့ၣ်ညါဘၣ်စ့ၢ်ကီးလၢ ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢတကပၤစ့ၢ်ကီး အဝဲဒၣ်မၤဟးဂီၤဝဲဒၣ်ဒုၣ်ဒါ အဝဲ အတၢ်ဖိတၢ်လံၤ အိၣ်ဝဲဒၣ်ကလုာ်ကလုာ် ဒ်ပသ့ၣ်ညါအသိး အိၣ်ဝဲဒၣ်တၢတခါန့ၣ်မ့ၢ်ဝဲဒၣ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ တၢ်ဘၣ်သဂၢၢ်ခးလိာ်သးအဃိ နၤခးယၤခးလိာ်သးအဆၢကတီၢ်ဒီး အဝဲဒၣ် လၢဒုၣ်ဒါတကပၤန့ၣ် အကျိဟးဂီၤဝဲဒၣ်ဒ်အမ့ၢ်ဝဲ RPG 7 တခိၣ်, ဒီးထုးခံ အဝဲ M72 72 တခိၣ်, ဒီးအကျိဖိန့ၣ် ဟးဂီၤဝဲဒၣ်သၢခိၣ်န့ၣ်လီၤ. ခဲလၢာ်ခဲဆ့န့ၣ် ခဲလၢာ်ခဲဆ့န့ၣ်မ့ၢ်ဝဲဒၣ် ယဲၢ်ခိၣ်န့ၣ်လီၤ. အဃိသတးဒီးခံခါတခါန့ၣ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် မၤဟးဂီၤဝဲဒၣ် ဂၤသဝံအပာ်တဘိနီၤ, ပယီၤဂၤသဝံအကျိၤလၢဖီလာ်န့ၣ် ဖီၣ်တဲာ်ဖးဝဲတဘိနီၤ. ဒီးသၢခါတခါန့ၣ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် မၤဟးဂီၤစ့ၢ်ကီးဝဲဒၣ် အဝဲဒၣ်ဒုၣ်ဒါအလ့ၣ်မ့ၣ်အူအတိၤတဘိနီၤ. ဒီးလွံၢ်ခါတခါန့ၣ် မၤဟးဂီၤစ့ၢ်ကီးဝဲဒၣ် ဒုၣ်ဒါအ microwave mine အတၢ်တဘိစ့ၢ်ကီး တဲဖးဒိၣ်လၢယၤဒီးဝဲဆီလီၤဖီၣ်တၢ်ကလုၢ် အဝဲဒၣ် တၢ်လီကျိၤဖးဒိၣ်ခါန့ၣ်နီၤ မၤဟးဂီၤဝဲဒၣ်တဘိ. ဒီးပသ့ၣ်ညါဘၣ်စ့ၢ်ကီးလၢဒုၣ်ဒါ တၢ်မၤဝဲဒၣ်တၢ်စုကဝဲၤ အဝဲအပီးလီဝဲၤဒၢးတဖျၢၣ် လၢတၢ်တ့တၢ်စုကဝဲၤဂီၤဒီဝဲၤဒၢးတဖျၢၣ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မၤဟးဂီၤဝဲစ့ၢ်ကီးန့ၣ်လီၤ. ဒီးဖဲလါ November အပူၤန့ၣ် ပသ့ၣ်ညါဘၣ်စ့ၢ်ကီးလၢ ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ် တၢ်သံတၢ်ပှၢ်တအိၣ်ဘၣ်, ဘၣ်ဒိဝဲဒၣ်တဂၤ, ဘၣ်ဝဲဒၣ်ဖဲခိၣ်သၣ်ဃံ ဘၣ်တပျၢ်ဝဲ သနာ်က့ ပှၤမူဘၣ်ဒါတဖၣ်စံးဝဲဒၣ်လၢ တၢ်ဘၣ်ယိၣ်တအိၣ်ဝဲဘၣ်နီၤ. ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်စ့ၢ်ကီးလၢ ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤစ့ၢ်ကီး မၤန့ၢ်ဝဲဒၣ်စ့ၢ်ကီး အဝဲဒၣ်မ့ၣ်ပိၢ်ယဲၢ်ဖျၢၣ်, ဒုၣ်ဒါမ့ၣ်ပိၢ်ယဲၢ်ဖျၢၣ် ဟီၣ်လာ်မ့ၣ်ပိၢ်လၢ ကလုာ်လၢအမ့ၢ်ဝဲ Lot 14 ကလုာ်န့ၣ်လီၤ. အဃိသတးန့ၣ် အဝဲအံၤမ့ၢ်ဝဲဒၣ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢတကပၤ အတၢ်ပာ်ဖျါ ဒီး အဝဲဆှၢန့ၢ်ယၤ ဒီးယဘိးဘၣ်ရၤလီၤန့ၢ်ဝဲဒၣ်ဒီပုၢ်ဝဲၢ်သ့ၣ်တဖၣ် ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဒ်သိးကသ့ၣ်ညါထွဲဝဲလၢသုးက့တၢတကပၤနီၤ, မ့မ့ၢ်လၢသုးရ့ၣ်သုးဒ့အဂၤတကပၤစ့ၢ်ကီးဒီး ပပှၤဒီပုၢ်ဒီဝဲၢ်သ့ၣ်တဖၣ်လၢဃုာ်က့ၤဝဲလၢတၢ်ကစီၣ်ဝဲၤကျိၤသန့အဂၤသ့ၣ်တဖၣ်စ့ၢ်ကီး ပာ်ဖျါထီၣ်ဝဲကအိၣ်ဝဲဒၣ်န့ၣ်လီၤ. အဃိသတးဒီး ပကလဲၤဝဲဒၣ်လၢတၢ်ကစီၣ်ခံခါတခါန့ၣ်လၢအမ့ၢ်ဝဲဒၣ်နီၤ, ဖဲ ပကတဲဝဲဒၣ်ဖဲ လါအီးကထိဘၢၣ်န့ၣ် ပှၤကိးဝဲဒၣ်ဂ့ၢ်ဂီၢ်အူထီၣ်ဖှိၣ်လၢမ့ၢ်ဝဲဒၣ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲသုးရိၣ်မဲခိၣ်ကျၢၢ်ခံ ကိးဝဲဒၣ်ဂ့ၢ်ဂီၢ်အူထီၣ်ဖှိၣ်ဘၣ်ဃးလၢဒုးယၤဝဲၤကျိၤ ဒီးဒုးယၤခိၣ်မ့ၢ်ဂ့ၤ အဝဲဒၣ် သုးဒ့ခိၣ်သုးရ့ၣ်ခိၣ်သ့ၣ်တဖၣ်လၢသုးက့ကိးဘ့ၣ်ဒဲး လဲၤထီၣ်ဝဲဒၣ်တၢ်အိၣ်ဖှိၣ်ဖဲသုးက့ယဲၢ်ဟီၣ်ကဝီၤပူၤအဆၢကတီၢ်န့ၣ်နီၤ, ပသ့ၣ်ညါစ့ၢ်ကီးပၣ်ဃုာ်ဝဲဒၣ်ဒီးပကညီဒီကလုာ်တၢ်ထူၣ်ဖျဲး အဝဲသုးပဒိၣ်ပပှၢ် ကညီဒီကလုာ်စၢဖှိၣ်ကရၢခိၣ်နၢ်သ့ၣ်တဖၣ်လဲၤဃုာ်ဝဲ, ဒီးပသ့ၣ်ညါဘၣ်စ့ၢ်ကီးလၢပၣ်ဃုာ်ဝဲဒီးကရၢခိၣ်ခံ ဒီးကရၢခိၣ် အဝဲ ကရၢခိၣ်ခံဒီးပှၤဘၣ်မူဘၣ်ဒါသ့ၣ်တဖၣ်ပှၤပၢၤလီၢ်ဆ့ၣ်နီၤ ပၣ်ဃုာ်ဝဲန့ၣ်လီၤ. ပၣ်ဃုာ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပသ့ၣ်ညါဘၣ်စ့ၢ်ကီးလၢတၢ်အိၣ်ဖှိၣ်အပူၤဘျီဝဲအံၤနီၤ, လၢတၢ်ကတိၤဝဲဒၣ်တနီၤကျါ ခံခီခံကပၤ ခံခီခံကပၤလၢတၢ်ကတိၤသကိးတၢ်စ့ၢ်ကီးန့ၣ် ပဒိၣ်ဒီးသုးသ့ၣ်တဖၣ်တၢ်သးလီၤပလိာ်တအိၣ်ဝဲဒၣ်ကိးခါဒဲးဘၣ်နီၤ. ပသ့ၣ်ညါဘၣ်စ့ၢ်ကီးလၢ သုးရ့ၣ်သုးက့အဂၤသ့ၣ်တဖၣ်န့ၣ် အဝဲအၢၣ်ဒီးအိၣ်ဒီးတၢ်တူၢ်လိာ်ဝဲဒၣ်လၢ sorry တၢ်ကဆၢထၢၣ်သဂၢၢ် တြီဆၢဝဲဒၣ်ဒုၣ်ဒါလၢအဟီၣ်ကဝီၤဒၣ်ဝဲစုာ်စုာ်န့ၣ် အိၣ်ဝဲဒၣ်စ့ၢ်ကီးလီၤနီၤ. လီၤဆီဒၣ်တၢ်ဖဲသုးက့နွံတဘ့ၣ်လီၤနီၤ. သုးက့နွံအီၤဒ်န့ၣ် သုးက့နွံဒုးယၤခိၣ်အီၤဒ်န့ၣ်နီၤ ဖဲ သုးရိၣ်မဲခိၣ်ကျၢၢ်ခံ အဝဲသံကွၢ်အီၤတၢ်ဆၢကတီၢ်လၢ သုးက့နွံစ့ၢ်ကီးအိးထီၣ်တၢ်ဒုးသ့လံစ့ၢ်ကီးန့ၣ် ဖဲန့ၣ်အီၤဒ်န့ၣ် အဝဲဒၣ်တဲဆၢဝဲဒ်လဲၣ်နီၤ. သုးက့နွံဒုးယၤခိၣ်တဲဝဲဒၣ်လၢခီဖျိလၢ သုးခိၣ်ကျၢၢ် Johnny တနဲၣ်လီၤသးတၢ်နီတမံၤအဃိန့ၣ် ပမၤတသ့နီတမံၤဘၣ်နီၤ. တၢ်အိးထီၣ်တၢ်ဒုးမဲာ်တၢ်အံၤ တမ့ၢ်ဝဲဒၣ်လၢပကအိၣ်ဒီးတၢ်ဂဲၤဆၢထၢၣ်လၢတၢ်ကမၤတပျုာ်တပျီတမ့ၢ်ဘၣ်. ခီဖျိလၢဒုၣ်ဒါ မီၤစိရိၤတဖုအံၤ မ့ၢ်ပှၤလၢပူထီၣ်ထံဖိကီၢ်ဖိကမျၢၢ် လၢမ့ၢ်ပှၤလၢမၤထီဒါဝဲဂီၤဂံၢ်ဂီၤခွဲးယာ်အဃိ ဆၢကတီၢ်ခဲအံၤတၢ်မုာ်တၢ်ခုၣ်အကျိၤအကျဲလၢပကလဲၤန့ၣ် အိၣ်ဝဲတသ့လၢၤဘၣ်အဃိဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဟီၣ်ကဝီၤပူၤ ကညီဒီကလုာ်စၢဖှိၣ်ကရၢပၢဆှၢဟီၣ်ကဝီၤသ့ၣ်တဖၣ်န့ၣ် ဒုၣ်ဒါသ့ၣ်တဖၣ်အံၤ စဲးဃုာ်ဂဲၤဝဲရၢရၢဆၢဆၢအဃိန့ၣ် တၢ်ကဘၣ်ဂဲၤဆၢထၢၣ်ထီဒါအီၤန့ၣ်နီၤ အဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရိၣ်မဲခိၣ်ကျၢၢ်ခံ အဝဲဒၣ် ဒုးအိးထီၣ်ဝဲတၢ်ဒုးမဲာ်တၢ်လၢပကဘၣ်စးထီၣ်ဝဲတၢ်ဒုးသ့န့ၣ်လီၤ. တၢ်ပၢၢ်ဆၢတၢ်ဖံးတၢ်မၤန့ၣ် ဒုၣ်ဒါဒုးနကဘၣ်မၤလီၤနီၤ ဟဲလၢနဟီၣ်ကဝီၤပူၤနီၤ. သနာ်က့ကီၢ်ရ့ၣ်လွံၢ်ဘ့ၣ်လၢအလီၤဆီဒၣ်မ့ၢ်ဝဲဒၣ် ကီၢ်ရ့ၣ်သုးက့သၢ, သုးက့သၢနီၤ, သုးက့သၢ, သုးက့လွံၢ်, သုးက့ဃု, ဒီးသုးက့နွံန့ၣ် သုးက့သၢကီၢ်ရ့ၣ်ခိၣ်လၢမ့ၢ်ပဒိၣ်စၢဂ့ၤန့ၣ် အဝဲ စံးကတိၤဝဲဒၣ်လၢ ဘၣ်ဃးလၢတၢ်လဲၤတၢ်မုာ်တၢ်ခုၣ်အကျဲန့ၣ် NC အကျဲန့ၣ် ပဆဲးလဲၤသ့ဒံးလီၤ. ဒီးဒ်န့ၣ်အသိးစ့ၢ်ကီးသုးက့လွံၢ် ဆၣ်မုၢ်လၢ်ဒီးဆၣ်ဖံးတိၤစ့ၢ်ကီးစံးဝဲဒၣ်န့ၣ်လီၤ. အကီၢ်ရ့ၣ်ခိၣ်သ့ၣ်တဖၣ် ဒီးသုးက့ဃု အဝဲအကီၢ်ရ့ၣ်လၢအမ့ၢ်ဝဲ ကီၢ်ရ့ၣ်ခိၣ်လၢအမ့ၢ် ဆွံမီ သ့ၣ်တဖၣ် ဒီးယၤနၤပှၤသ့ၣ်တဖၣ်စ့ၢ်ကီး တဲဝဲလၢပလဲၤလၢတၢ်မုာ်တၢ်ခုၣ်အကျဲသ့ဒ်န့ၣ်လီၤ. ဒီးပသ့ၣ်ညါဘၣ်စ့ၢ်ကီးလၢသုးက့နွံ အီမီၤအ့စ့ၢ်ကီးစံးဝဲဒၣ်ဒ်န့ၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ် ကီၢ်ပယီၤဒီတဘ့ၣ်ဘၣ်တၢ်ဆီၣ်သနံးအီၤလၢအမ့ၢ်ပှၤပူထီၣ်လီထီၣ်လီၤလံ ပှၤရၢၢ်ပှၤစၢၢ်တဖုလၢနလဲၤမၤတၢ်မုာ်တၢ်ခုၣ်ဒီးအီၤသ့ဒ်ဒုး အဝဲန့ၣ်ဒုး လၢအနဂီၢ်ဒုးကမ့ၢ်ဝဲတၢ်မုာ်တၢ်ခုၣ်လီၤနီၤ. ပသ့ၣ်နီၣ်ထီၣ်ဘၣ်တဘျီလၢညါ ပယီၤအပှၤမၤလီၤနံၤတၢ်စဲးကနးတဲဝဲဒၣ်ဒ်လဲၣ်. နမ့ၢ်ဘၣ်သးသ့ၣ်ညါကီၢ်ပယီၤ democracy န့ၣ် နဘၣ်လဲၤကွၢ်ဝဲဒၣ်လၢ မင်းအောင်လှိုင် ဟံၣ်ကရၢၢ်ပူၤဒီး အဝဲဒၣ်ပယီၤပဒိၣ်ပပှၢ်ဟံၣ်ကရၢၢ်ပူၤ ဒီးအဝဲဒၣ် အောင်ဆန်းစုကြည် ဟံၣ်ကရၢၢ်ပူၤ ဒ်န့ၣ်အသိးစ့ၢ်ကီးလီၤ. ပှၤလၢအလဲၤလၢတၢ်မုာ်တၢ်ခုၣ်ကျဲသ့ၣ်တဖၣ်အံၤန့ၣ် တၢ်မုာ်တၢ်ခုၣ်အိၣ်ဝဲလၢအဝဲသ့ၣ်ဟံၣ်ကရၢၢ်ပူၤလီၤ. လၢဒူဖိသဝီဖိဒီးဟီၣ်ကဝီၤအဂၤအဂီၢ်ဒီး တၢ်မုာ်တၢ်ခုၣ်အဂီၢ်ဒီး တအိၣ်ဘၣ်နီၤ. ဘၣ်အိၣ်ဝဲဒၣ်လၢသ့သ့ဘၣ်ဘၣ်လၢ တၢ်ကစူးကတ့ၤဒီး တၢ်စံးကတုၤတၢ်က့ၤထီအပူၤဒီး ဘၣ်အိၣ်ဝဲဒၣ်ဒ်န့ၣ်န့ၣ် အဝဲသ့ၣ်တမုၢ်လၢ်ဝဲဘၣ်နီၤ. အဃိသတးဒီး ပှၤလၢကလဲၤမၤတၢ်လၢဒုၣ်ဒါဒီးလဲၤဒၣ်ဝဲ သနာ်က့ပတဲထီဒီးပှၤတဒူၣ်အံၤတမ့ၢ်လၢ ဘျုးအဖှိၣ်အိၣ်ဘၣ်. အဃိသတးဒီး ဒ်န့ၣ်အသိး ပသ့ၣ်ညါဘၣ်စ့ၢ်ကီးဝဲဒၣ်လၢ ဖဲ တၢ်ဂ့ၢ်ဝဲအံၤဝံၤ တၢ်အိၣ်ဖှိၣ်ဝံၤဝံၤအလီၢ်ခံဒီးတယံာ်တမီၢ် ဖဲတၢ်အိၣ်ဖှိၣ်ဝဲဒၣ်ဘၣ်ဃးလၢ သုးဂ့ၢ်ဝီတၢ်အိၣ်ဖှိၣ်အဆၢကတီၢ်န့ၣ် လၢ KNU ပှၤမၤမူဘၣ်ဒါတဂၤအကျါစံးထီၣ်ဝဲဒၣ်လၢ ဖဲန့ၣ်သ့ၣ်ညါဘၣ်ဝဲဒၣ်လၢ ဖဲန့ၣ်လါသ့ၣ်န့ၣ် ဘၣ်ဃးဝဲဒၣ်ကလဲၤ ပကလဲၤဒၣ်အံၤလၢ BGF တၢ်ဂ့ၢ်တၢ်ကျိၤနီၤ ဘၣ်ဃးဝဲဒၣ်လါသ့ၣ်တၢ်ဂ့ၢ်န့ၣ် တဲဝဲဒၣ်လါသ့ၣ်န့ၣ် အတလဲၤဝဲဒၣ်ဆူသုးက့တၢဒံးဘၣ်နီၤ. ဖဲန့ၣ်အခါန့ၣ် တဲဝဲဒၣ်လၢဘၣ်တဘၣ်လါသ့ၣ်န့ၣ် ကဃဲၣ်လီၤက့ၤဝဲဒၣ်အသုးတၢ်ပနီၣ်လၢ BGF ဒီးအဝဲက စးထီၣ်ဝဲဒၣ် က့ၤထီထီၣ်ဝဲလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တၢ်ပနီၣ်လီၤ. သနာ်က့လါသ့ၣ်န့ၣ် ဒ်သိးပှၤသ့ၣ်ညါဝဲအဂ့ၢ်အသိးလီၤ. ပှၤန့ၣ် အဝဲဖဲ တၢ်က့ၤ တၢ်ဃုထၢထီၣ်ဝဲဒၣ် BGF ဒုးယၤဂ့ၢ်ဝီဒီး တၢ်ဃုထၢထီၣ်ဝဲ BGF ဒုးယၤခိၣ်သ့ၣ်တဖၣ်န့ၣ် အဝဲလဲၤန့ၢ်ဘၣ်ဝဲတၢ်သိၣ်လိလၢန့ၣ်ပၠံၤဒီးလၢလၢပှဲၤပှဲၤ ဒီးအဝဲမၤတၢ်လၢကီၢ်ပယီၤသုးမုၢ်ဒိၣ်တပၤစုဒုၣ်စုတီၤဖီလာ် ဒီး လၢတၢ်အဲၣ်ပှၤကလုာ်အဖီခိၣ်ဒီးစံးဝဲလၢအဲၣ်ဝဲလီၤ. သနာ်က့တၢ်မၤသကိးတၢ်ဒီးကရၢမိၢ်ပှၢ်ဒီးတၢ်မၤသကိးတၢ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤဒီး တအိၣ်ဝဲနီတဘျီဘၣ်. အိၣ်ဒီးအိၣ်ဝဲဒၣ်လၢတၢ်မၤသကိးဝဲဒၣ်လၢဘၣ်ဃးလၢ NCA အပှၤသ့ၣ်တဖၣ်အကျါဒီးအိၣ်ဝဲစ့ၢ်ကီးလီၤ. သနာ်က့န့ၣ် အတၢ်ဂ့ၢ်တၢ်ကျိၤန့ၣ်လၢအဝဲတချုးလၢအဝဲကလဲၤဆူသုးက့တၢဘၣ်လၢအပှ့ၤဝဲဒၣ်ဖဲ အဝဲ 2021 တနံၣ်ညါအတီၢ်ပူၤ ဖဲနံၣ်ထီၣ်တဝာ်ဖီဖီန့ၣ်နီၤ, အတၢ်အ့ၣ်လိာ်ဆိးက့န့ၣ် ကဲထီၣ်ဝဲဒၣ်ဒီး ခ့ၣ်သုးတၢ်ကတိၤအါလိာ်သးတဘျီ, အဃိသတးဒီးလၢခံန့ၣ် ဘၣ်တၢ်ကွဲးက့ၤအီၤ တၢ်ကိးက့ၤအီၤဒီး ပှၤဆီက့ၤအီၤဒီး ပှၤတဲနၢ်ပၢၢ်က့ၤအီၤ မၤသကိးက့ၤတၢ်ဒီးအဝဲ ခိၣ်ဒိၣ်ဝံဃၢဘၣ်. သနာ်က့တချုးဝဲအဝဲကလဲၤဆူသုးက့တၢဘၣ်အဆၢကတီၢ်သနာ်က့န့ၣ် အဝဲအိၣ်ဒီးတၢ်တိာ်ပာ်လၢ အဝဲကဃဲၣ်လီၤက့ၤပယီၤတၢ်ပနီၣ် ကထီထီၣ်ဝဲလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးအဝဲသ့ၣ်ကစဲးမၤတၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ သနာ်က့ခီဖျိလၢတၢ်အိၣ်ဖှိၣ်ဝံၤဒီး ဒ်ခိၣ်နၢ်သ့ၣ်တဖၣ်က့ၤဝဲလၢအလီၢ်အကျဲန့ၣ် တၢ်တလဲၤသးလၢဘၣ်ဘျီးဘၣ်ဒါဘၣ်, တတူၢ်ကလာ်လၢသ့ၣ်လဲၤတုၤဝဲဆူသုးက့တၢအပူၤ, ဒီးအဝဲကိးပသူကိးပတီၤထီၣ်ဖဲန့ၣ် ဒီးမၤဟးဂူာ်တပျီတပျီတၢ်အိၣ်ဝဲစ့ၢ်ကီး အဃိဒီးကဲထီၣ်ဝဲဒၣ်ကမျၢၢ်သ့ၣ်တဖၣ်တၢ်ပဲာ်ထံနီၤဖး တၢ်သူၣ်တမုာ်သးတမုာ်ဘၣ်အဖီခိၣ်အမဲာ်ညါ အဝဲဆိၣ်ဝဲဒၣ်ခိၣ်နၢ်သ့ၣ်တဖၣ်နီၤ. ဒ်န့ၣ်အသိးစ့ၢ်ကီးန့ၣ် ဖဲအဝဲဟးက့ၤက့ၤန့ၣ် ပတဲတၢ်လၢအဖုၣ်နီၤ ဖဲအဝဲဟးက့ၤဝံၤန့ၣ် အဝဲအိၣ်ဒီး အတၢ်ဆဲးကျိးဆဲးဒွးဝဲဒၣ်ဒီး ပှၤမၤတၢ်ကစီၣ်ဝဲၤကျိၤသန့အိၣ် ဒီးဒ်သိးယသမူသကိးလၢအိၣ်ဖဲလၢလီၢ်ယံၤတဖၣ်န့ၣ်အိၣ်, ဒီးတဲဝဲဒၣ်လၢသးကအၢၣ်လီၤက့ၤသးတၢ်ကမၣ် ဒီးသးကတဲတၢ်ပၢထံဖိကီၢ်ဖိနီၤ ဘၣ်ဆၣ်သနာ်က့တၢ်ဆၢကတီၢ်လၢအဂီၢ်ဒီးတအိၣ်လၢၤဘၣ် လဲၤပူၤကွံာ်လံ. အဃိသတးဒီး လၢညါတဘျီဒီးအဝဲ သံသီသီနီၤ ကစီၣ်ဒီးအဝဲဟဲက့ၤတမူထီၣ် တဝီညါဒီး ဘၣ်ဝဲဒၣ်လၢ ဆူ December ဟါဖဲန့ၣ်နီၤ အဝဲက့ၤဖးထီၣ်လိၤလံနီၤ. အဃိသတးန့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ ဘၣ်မနုၤအဃိလၢ အဝဲဒၣ်လဲၤဝဲဒၣ်ဒီး တချုးဒံးလၢအဝဲသံဒံးဘၣ်န့ၣ် ဖဲအပူၤကွံာ်ခံသီန့ၣ် ပသ့ၣ်ညါဘၣ်စ့ၢ်ကီးလၢ BGF မီၢ်သိးန့ၣ် သးတမံထွဲဝဲဒၣ်ဘၣ်ဃးလၢ လါသ့ၣ်ဒီးတ့ဝ့တၢ်ဂ့ၢ်ဘၣ်နီၤ. ခီဖျိလၢလါသ့ၣ်ဒီးတ့ဝ့ခံဂၤအံၤ လဲၤဝဲ အဝဲ တၢ်ဟူးတၢ်ဂဲၤလၢသုးက့တၢတကပၤစ့ၢ်ကီး တၢ်ကဲထီၣ်လိၣ်ထီၣ်တၢ်ဘၣ်ဘျုးဘၣ်ဖှိၣ်ဒီးကီၢ်ပယီၤသုးမုၢ်ဒိၣ်တအိၣ်ဘၣ်, ဒီးတၢ်ဘၣ်ဘျုးဘၣ်ဖှိၣ်စ့ၢ်ကီးလၢ BGF တၢ်ကရၢကရိတအိၣ်နီတမံၤဘၣ်အမဲာ်ညါ တၢ်ဃူထီၣ်သါလီၤ တၢ်ပြူထီၣ်ဝဲဒၣ်ကလုာ်ကလုာ် ဒီးအဝဲကဲထီၣ်မံၤဟူသၣ်ဃူထီၣ်လၢတၢ်စူၢ်တၢ်ထုးဖီခိၣ်ဒီး ဖဲန့ၣ်ပသ့ၣ်ညါဘၣ်စ့ၢ်ကီးလၢ BGF သုးရ့ၣ်ခိၣ်သံစ့ၢ်ကီးတဂၤ အခဲအံၤဒီးသံအါထီၣ်ဝဲဒီးလါသ့ၣ်တဂၤန့ၣ် ဖဲတချုးလၢလါသ့ၣ်သံဒံးဘၣ်န့ၣ် သုးရ့ၣ်ခိၣ်သံဝဲတဂၤ သံဝဲဒၣ်ဒီးပယီၤအပှၤသုးဖိ ဘၣ်မူဘၣ်ဒါသရၣ်ပတီၢ်တဂၤ ဒီးသုးဖိသၢဂၤ ပသ့ၣ်ညါဖဲန့ၣ် ဖဲအဝဲဒၣ်လါသ့ၣ်လဲၤဝဲသုးက့တၢလၢတၢ်ကဲထီၣ်သးဒီးအီၤန့ၣ် ဒီးသိလ့ၣ်တဖၣ်န့ၣ် ဟးဂီၤဝဲဒၣ် ဒီးပကတဲယလဲၣ် သိလ့ၣ်တဖၣ်န့ၣ်အိၣ်ဒီးအလုၢ်အပှ့ၤ ဒီးဘၣ်တၢ်ထုးထီၣ်လၢသုးခိၣ်မီၢ်သိးနီၤ, မီၢ်သိး BGF မီၢ်သိးန့ၣ် ထုးထီၣ်ဝဲဒၣ် သိလ့ၣ်တဖၣ်ဒီးလဲၤကိးဃုာ်ဝဲဒီးမီၢ်သိးအပှၤသ့ၣ်တဖၣ်နီၤ. မီၢ်သိးအပှၤသ့ၣ်တဖၣ်န့ၣ် ခီဖျိလၢသံတီၢ်လၢတၢ်ဒုးပူၤအဃိန့ၣ် လၢမီၢ်သိးတၢ်သးတမံဘၣ်အဖီခိၣ်န့ၣ် လၢ BGF အကျါပှၤဘၣ်မူဘၣ်ဒါတဂၤ လၢအဝဲဆှၢဒီးတဲကသူၣ်အုးဝးနီၤ, တဲဝဲဒၣ်လၢမီၢ်သိးန့ၣ် ဃံအီၣ်လီၤဝဲဒၣ် တ့ဝ့ဒီးလါသ့ၣ်န့ၣ် အကလီၢ်တကထိနီၤ, ခီဖျိလၢသုဟံးမူဒါ တတဲတဖျုလၢသုးက့တၢဟီၣ်ကဝီၤပူၤနီတမံၤဘၣ်အဃိန့ၣ်ဒီး ဖဲန့ၣ်ကဲထီၣ်ဝဲဒၣ်တၢ်ဆိကမိၣ်ဆိကမးလၢပှၤခံဂၤန့ၣ်အဘၢၣ်စၢၤ ဒီး ဒ်လဲၣ်ဒ်လဲၣ်အီၤဒ်န့ၣ် အဝဲသ့ၣ်တၢ်ဖီၣ်စုကဝဲၤ လၢတၢ်ဘၣ်ဘျုးလၢပယီၤဖီခိၣ် ဒီးမ့ၢ်ဝဲဒၣ်တၢ်လုၢ်အီၣ်သးသမူလၢတၢ်ကွၢ်ဝဲဒၣ်ကျိၣ်မဲာ်စ့မဲာ်အဖီခိၣ်ဒီးတၢ်ဖီၣ်စုကဝဲၤလီၤ. လၢတၢ်ဘၣ်ဘျုးဘၣ်ဖှိၣ်လၢပပှၤကလုာ်အဖီခိၣ်ဒီး ပှၤကလုာ်ဖီခိၣ်မ့ၢ်ဂ့ၤ, ထံဖိကီၢ်ဖိကမျၢၢ်ဖီခိၣ်မ့ၢ်ဂ့ၤ တအိၣ်ဘၣ်, အိၣ်ဒၣ်လၢအဒူၣ်အထၢဖိသ့ၣ်တဖၣ်လီၤ. အဃိဒီးလဲၤပူၤကွံာ်ဒီးလဲၤပူၤကွံာ်ဒၣ်ဝဲ, အဝဲသ့ၣ်တၢ်မၤသ့တၢ်မၤရှဲလီၤ. လၢပပှၤကလုာ်တပၤဒီးကဘၣ်စဲးမၤက့ၤဒ်လဲၣ်နီၤ. အဃိသတးန့ၣ် ခဲအံၤဒ်ထံဖိကီၢ်ဖိဒီးကပဲာ်ထံနီၤဖးကလုာ်ကလုာ်နီၤ, ကသံလၢတၢ်ဘုၣ်သံအီၤ မ့ၢ်ကသံဝဲလၢတၢ်ဆူးတၢ်ဆါ ကသံဝဲဒၣ်လၢမတၤဒုမတၤဒုလဲၣ်အီၤဒ်န့ၣ် ပမ့ၢ်တဲလၢအဂ့ၢ်န့ၣ်ထီ, သနာ်က့န့ၣ် တၢ်လၢအလဲၤဒီးလဲၤလီၤ. တၢ်လၢပကဘၣ်ကွၢ်က့ၤလၢလီၢ်ခံတကပၤအီၤန့ၣ်န့ၣ် ပကဘၣ်စဲးကွၢ်က့ၤဒံး တၢ်ဖံးတၢ်မၤဒုၣ်ဒါ တၢ်ဖံးတၢ်မၤအံၤတကတၢၢ်ဒံးဘၣ် ဒီးပပှၤကလုာ်တၢ်ပၢၢ်ဆၢစ့ၢ်ကီး တၢ်လဲၤကျဲတကတၢၢ်ဒံးဘၣ်အမဲာ်ညါန့ၣ်နီၤ. တကးဒံးဘၣ်အမဲာ်ညါဒီးပခိၣ်ပနၢ်တဖၣ်စ့ၢ်ကီးန့ၣ် ထံၣ်ဝဲဒၣ်ဒုၣ်ဒါဒီးဂ့ၤဒံးအိၣ်ဒံးအဃိန့ၣ် တကဲထီၣ်တၢ်သူၣ်မံသးမုာ်စ့ၢ်ကီးလၢပပှၤကလုာ်ထံဖိကီၢ်ဖိအဂီၢ်စ့ၢ်ကီးဘၣ်နီၤ. ပပှၤကလုာ်တၢ်မုၢ်လၢ်သးလီန့ၣ် မ့ၢ်ဒၣ်တၢ်သးတဖျၢၣ်ဃီ ခိၣ်နၢ်ကဘၣ်မၤတမံၤဃီတပူၤဃီ, ဒီးခိၣ်နၢ်လၢအဒိၣ်အထီလၢပၢတၢ်လၢ အဝဲပဒိၣ်ပပှၢ်သ့ၣ်တဖၣ်န့ၣ် ကဘၣ်ကွၢ်တၢ်လၢအထီနီၤ. အဃိသတးဒီးဒ်လဲၣ်ဒ်လဲၣ်ဂ့ၤဒီး တၢ်နံၤညါဒီးပကပတုာ်ဝဲဒၣ် အဝဲ တၢ်စံးတၢ်ကတိၤဖဲလီၤ. ဒ်န့ၣ်အသိး ပပာ်ဖျါထီၣ်ဝဲစ့ၢ်ကီးသုးက့တၢ တၢ်ဒုးတၢ်ယၤကစီၣ်ဒီးသုးက့တၢ မၤန့ၢ်ဒုၣ်ဒါတၢ်ဖိတၢ်လံၤပှဲၤမံၤ ဒီးပပှၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တပၤစ့ၢ်ကီး ဟ့ၣ်လီၤအသးပှဲၤဂၤ ဒီးဒုၣ်ဒါသံပှဲၤဂၤန့ၣ် ပာ်ဖျါထီၣ်ဝံၤလံနီၤ. သနာ်က့န့ၣ် အိၣ်ဒီးဒူသဝီသ့ၣ်တဖၣ်အမံၤသ့ၣ်တဖၣ်ခဲလၢာ်လီၤနီၤ. ခီဖျိလၢပပှၤကလုာ်တၢ်ဘံၣ်တၢ်ဘၢ ဒီးပသုးမုၢ်သံၣ်ဘိသ့ၣ်တဖၣ်တၢ်ဘံၣ်တၢ်ဘၢအဃိန့ၣ် ဒူသဝီအမံၤအသးနံၣ်လီၢ်လၤသ့ၣ်တဖၣ်ဒီးပတကိးဖျါဘၣ်. ပပာ်ပနီၣ်ပပာ်ဖျါဝဲန့ၣ်သုလၢ သးသမူဟးထီၣ်ပှဲၤဂၤ ဒီးဘၣ်ဒိဘၣ်ထံးပှဲၤဂၤလီၤနီၤ. မ့မ့ၢ်လၢဒုၣ်ဒါတပၤဒီး အဝဲန့ၣ် တမ့ၢ်လၢတၢ်တဲမုာ်နၢ်ဘၣ်နီၤ, သံဝဲဒၣ်ရၢရၢစၢၣ်စၢၣ်ဒ်န့ၣ်လီၤနီၤ. အဃိသတးဒီးခါဆူညါန့ၣ် အဝဲပကတဲယၤလၢ video clip သ့ၣ်တဖၣ်န့ၣ်ကအိၣ်နီၤ, ဆၢကတီၢ်ခဲအံၤပပာ်လီၤတသ့ဒံးဘၣ်. မုၢ်ကအိၣ်ဝဲတနံၤန့ၣ် ပကပာ်လီၤနီၤ, ဘၣ်ဃးလၢတၢ်ဒုးတၢ်ယၤ တၢ်သံတၢ်ပှၢ်န့ၣ် ပှၤဒိဘၣ်အိၣ်ခဲလၢာ်လီၤနီၤ, လၢဒုၣ်ဒါသံထဲလဲၣ်ထဲလဲၣ် ဘၣ်ဒိထဲလဲၣ်န့ၣ်နီၤ. အဃိသတးဒီး လၢကညီကီၢ်တပၤဒီး မဟါဂၤဒီး ဆူ December ဟါဝံၤလံနီၤ, ဆူ December ဟါဒီး လါသ့ၣ်ဒီးဒ်လံနီၤ. ဒ်လဲၣ်ဒ်လဲၣ်အီၤဒီး ကအိၣ်တီၢ်ဒံးလၢ NCA ခိၣ်နၢ်ဒီး BGF ဒီးပှၤလၢဃုဂဲၤဘူးဘူးတံၢ်တံၢ်ဒီးပယီၤသ့ၣ်တဖၣ်ဒီး တၢ်ကွၢ်လိကွၢ်ဒိးလၢသုဝီလီၤ. အဝဲန့ၣ်သုတၢ်လဲၤကျဲသုကစၢ်ဃုထၢလီၤနီၤ. သုတၢ်လိၣ်ဘၣ်တၢ်မုာ်တၢ်ခုၣ်ဒီး ပယီၤတဲဝဲ ဒိနူဆံသီ ထာဝရငြိမ်းချမ်းရေး ထာဝရငြိမ်းချမ်းရေး ဒီးသု ပျးတံာ်အူစီၤနီၤမနီၤ, သုကစၢ်က့ၤမၤအံၤန့ၣ်နီၤ. တၢ်ဘျုးတၢ်ဖှိၣ်ဒိၣ်မးကိးဂၤဒဲး အိၣ်ဆူၣ်အိၣ်ချ့ လၢတၢ်သုတၢ်ထံၣ်တၢ်ကတီၤကစၢ်မ့ၢ်ဂ့ၤ, သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ, လၢသုစူၢ်သုနာ်အီၤတဂၤလၢ်လၢ်န့ၣ် ကလဲၤတၢ်ဒီးသု ကဖံးကမၤထီၣ်ဒၣ်ဝဲဒီးသု လၢသုတၢ်အိၣ်မူအပူၤ ဒီဘိတဘိယူၢ်ဃီ ပပှၤကလုာ်လၢဆၢထၢၣ်လၢထံဖိကီၢ်ဖိကမျၢၢ်သိၣ်ဒူသ့ၣ်တဖၣ် လၢတၢ်ဆၢထၢၣ်ဟ့ၣ်လီၤသးလၢထံကီၢ်ဒီးကလုာ်အဂီၢ် လၢတၢ်သူၣ်ထီၣ်သးလိၤသ့ၣ်တဖၣ် ကအိၣ်ဒီးတၢ်မၤနၢၤလၢအကျဲ ဒီးပပှၤကလုာ်ခိၣ်နၢ်လၢ အဂုာ်ကျဲးစၢးလၢတီတီလိၤလိၤသ့ၣ်တဖၣ် ဂုာ်ကျဲးစၢးဖျါထီၣ်ဝဲဒိၣ်ဒိၣ် ဃုာ်ဝဲချ့ချ့ ခိၣ်နၢ်လၢတလိၤကျၢတကျံဒီး ခိၣ်နၢ်လၢတလိၤသူဝဲသ့ၣ်တဖၣ် ကဲထီၣ်တၢ်ပဲာ်ထံနီၤဖးခဲခဲသ့ၣ်တဖၣ်ဒီး ကလဲၤပူၤကွံာ်ပှၤဒၣ်ဝဲချ့ချ့ န့ၣ်မ့ၢ်တၢ်ဆၢဂ့ၤသုလီၤ. တၢ်ဘျုး.